တၢ်ဆိန့ၣ်ဒီးစံးဘျုးကစၢ်ယွၤဒိၣ်မးလၢပာ်မူပာ်ဂဲၤပှၤ တ့ၢ်လီၤလၢဆၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤ, ပဘၣ်တဲလိာ်သကိးပသးဒ်သိးန့ၣ်, ဘၣ်မနုၤလဲၣ်န့ၣ်ဒီးပအိၣ်လၢ ကွၢ်လီၤပမဲာ်ခဲအံၤန့ၣ် ပအိၣ်လၢ ကီၢ်အါဘ့ၣ်, ဒီးမ့မ့ၢ်ပဝဲပအိၣ်ဖဲအံၤသ့ၣ်တဖၣ်န့ၣ် ဂီၤလၢအဂ့ၤလီၤ. ကစၢ်ယွၤဆိၣ်ဂ့ၤဆိၣ်ဝါပှၤ 2023 ပတဲလၢတၢ်ကီတၢ်ခဲအိၣ်ဝဲဒ်အံၤဒ်န့ၣ်လီၤ. သနာ်က့န့ၣ်ဒီးတနံၤညါအံၤ အိၣ်လံ 140 သီလံ, ဒီးပကလဲၤခီဖျိဘၣ်ကဒီး 2023 န့ၣ် ကစၢ်ယွၤမ့ၢ်ပာ်မူပာ်ဂဲၤပှၤ အတၢ်မုၢ်လၢ်မ့ၢ်အိၣ်ဒံးလၢပဂီၢ်န့ၣ် ကအိၣ်ဒံးဝဲဒၣ် 224 သီ, 225 သီဒံး. အဃိန့ၣ်ဒီး ပစံးဘျုးစံးဖှိၣ်ကစၢ်ယွၤအလီၢ်အိၣ်လီၤ. တဂီၤညါအံၤ လံာ်စီဆှံခံတီၤ, တၢတတီၤန့ၣ်န့ၣ် ပာ်ဖျါထီၣ်ဝဲဒၣ် သန့ၤသုသးလၢယွၤလီၤစိၤလီၤထီတက့ၢ်. အဂ့ၢ်ဒ်အံၤ, လၢကစၢ်ယွၤအပူၤန့ၣ် လၢၢ်အထူအယိာ်အိၣ်ဝဲတဖျၢၣ်လီၤ. ပဝဲပှၤဟီၣ်ခိၣ်ဖိ ပဘၣ်သန့ၤပသး လၢကစၢ်ယွၤန့ၣ်အလီၢ်အိၣ်လီၤ. ပတၢ်မ့ၢ်တၢ် တမ့ၢ်တၢ်လၢတၢ်ပှဲၤဘၣ်. ပကသန့ၤပသးလၢပှၤကညီကဒဲကဒဲစ့ၢ်ကီး တမ့ၢ်တၢ်လၢတၢ်ပှဲၤဘၣ်. ပဘၣ်သန့ၤပသးလၢကစၢ်ယွၤလၢအမ့ၢ်တၢ်လၢတၢ်ပှဲၤ, ဒီးတၢ်သန့ၤသးဝဲအံၤန့ၣ် တမ့ၢ်ဝဲဒၣ် တနံၤတသီဒီးဝံၤဘၣ်. မ့မ့ၢ်လီၤစိၤလီၤထီ, တမ့ၢ်တၢ်ဆၢကတီၢ်ဖုၣ်ကိာ်ဖိအဂီၢ်ဘၣ်. မ့မ့ၢ်တခီန့ၣ်ဒီး မ့ၢ်လီၤစိၤလီၤထီတကတၢၢ်တကတၢၢ် ထီဘိတဘိယူၢ်ဃီလီၤ. ဒ်န့ၣ်အသိးန့ၣ်ဒီး ဘၣ်မနုၤပဘၣ်သန့ၤပသးလၢကစၢ်ယွၤလဲၣ်. လၢကစၢ်ယွၤအပူၤန့ၣ် လၢၢ်အထူအယိာ်အိၣ်ဝဲဒၣ်တဖျၢၣ်လီၤ. လၢၢ်တဖျၢၣ်အံၤမ့ၢ်လၢၢ်လၢအကဲထီၣ်တၢ်သန့ၤအလီၢ် လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, ကစၢ်ယွၤမ့ၢ်တၢ်သန့ၤအလီၢ်, ကစၢ်ယွၤမ့ၢ်တၢ်ပူၤဖျဲးအလီၢ်, ပသ့ၣ်ညါပဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤ ဝံယၡါယၤအဝဲဒၣ်ပာ်ဖျါထီၣ်ဝဲဒၣ် တၢ်ဂ့ၢ်တမံၤအံၤ ဒိလီၤဝဲဒၣ် တၢ်အဒိအတဲာ်, ကစၢ်ယွၤအဒိအတဲာ် ဒ်အမ့ၢ်ဝဲဒၣ်တၢ်သန့ၤအလီၢ်, ကြၢးဝဲဘၣ်ဝဲဒီးတၢ်သန့ၤအလီၢ်. ဒ်န့ၣ်အသိး ဝံယၡါယၤအတၢ်ကွဲးသ့ၣ်တဖၣ်အပူၤန့ၣ်ဒီး အါတက့ၢ် ပထံၣ်ဘၣ်စ့ၢ်ကီးတၢ်အဒိသ့ၣ်တဖၣ်လီၤ. လၢဝံယၡါယၤအဆၢဒိၣ် 40 အဆၢဖိ 31 န့ၣ်ဒီး ပှၤလၢအမုၢ်လၢ်တၢ်လၢယွၤန့ၣ် ကမၤအသးဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးအသးဘၣ်ဒီး ကလဲၤတၢ်ဒီးတလီၤဘှံးလီၤတီၤဘၣ်န့ၣ်လီၤ. အဃိန့ၣ်ဒီး တနံၤညါအံၤ လၢၢ်လၢအမ့ၢ်ကစၢ်ယွၤန့ၣ် ပဘၣ်သန့ၤပသးလၢအီၤ, ဒီးကစၢ်ယွၤလၢအမ့ၢ်လၢၢ်ဝဲအံၤန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီး ကစၢ်ယွၤသိၣ်လိအီၤလၢ ကဘၣ်ပာ်လုၢ်ပာ်ပှ့ၤဝဲဒၣ် တၢ်လဲၤခီဖျိသ့ၣ်တဖၣ်, ဒီးဟ့ၣ်စ့ၢ်ကီးဝဲဒၣ်တၢ်ပနီၣ်, ဟ့ၣ်စ့ၢ်ကီးဝဲဒၣ်တၢ်လၢကဒုးသ့ၣ်နီၣ်ထီၣ်က့ၤအီၤ လၢကစၢ်ယွၤအတၢ်ဆှၢတၢ်တွၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢတဘီန့ၣ်န့ၣ် လၢၢ်လၢပာ်ဖျါထီၣ်ဝဲဒၣ် ကစၢ်ယွၤအတၢ်ဆှၢဝဲဒၣ် ပှၤအံၣ်စရ့လးဖိလီၤ. ပမ့ၢ်ကွၢ်က့ၤလၢ လံာ်ယိၤၡူအဆၢဒိၣ် 4 အပူၤန့ၣ်ဒီး ပကထံၣ်ဘၣ်ဝဲဒၣ် စီၤယိၤၡူအတၢ်ဆှၢဝဲဒၣ် ပှၤဂီၢ်မုၢ်သ့ၣ်တဖၣ်, ပှၤအံၣ်စရ့လးဖိသ့ၣ်တဖၣ်, ဒီးလဲၤခီဝဲဒၣ်ထံကျိယၤဒ့ၣ်, ဒီးလၢအတၢ်ခီထံကျိတဘျီညါအံၤန့ၣ်ဒီး ကစၢ်ယွၤကတဲာ်ကတီၤတၢ်, ဒီးဖဲန့ၣ်ပှၤလုၢ်တၢ်အဒိၣ်သ့ၣ်တဖၣ်ဘၣ်ယိးဝဲဒၣ်ကစၢ်ယွၤအတလါ, ဒီးအိၣ်ဆၢထၢၣ်ဝဲဒၣ်လၢထံကျိခၢၣ်သး, ဖဲန့ၣ်န့ၣ် ထံန့ၣ်သ့ၣ်ဖးဝဲဒၣ်, ဒီးပှၤဂီၢ်မုၢ်လဲၤခီဘၣ်ဝဲဒၣ်လၢခိန့ၣ်လီၤ. ဖဲန့ၣ်န့ၣ် ကစၢ်ယွၤအဝဲမၢလီၤဝဲဒၣ် စီၤယိၤၡူ လၢကဃုထၢထီၣ်ဝဲဒၣ်ခၢၣ်စးသ့ၣ်တဖၣ် လၢပှၤအံၣ်စရ့လးဖိ 12 ဒူၣ်အခၢၣ်စး လၢကထၢထီၣ်ဝဲဒၣ်လၢၢ်တဂၤတဖျၢၣ်တဂၤတဖျၢၣ် လၢအဝဲသ့ၣ်တဖၣ်အတၢ်ခီထံကျိ, အတၢ်ခီဝဲဒၣ် ထံကျိယၤဒ့ၣ်တဘျီညါအံၤန့ၣ်လီၤ. သ့ၣ်ညါဘၣ်လၢကစၢ်ယွၤအတၢ်ကတိၤတဲဝဲဒ်လဲၣ်န့ၣ်, လံာ်ယိၤၡူအဆၢဒိၣ် 4 အဆၢဖိ 6 န့ၣ် တဲဝဲဒၣ်, ဒ်သိးတၢ်အံၤကကဲထီၣ်တၢ်ပနီၣ်လၢသုကျါ, ဒ်သိးတုၤသုဖိသုလံၤ သံကွၢ်တၢ်ခဲကိာ်ဒီးစံး, လၢၢ်တဖၣ်အံၤမ့ၢ်ဒ်လဲၣ်န့ၣ်, ဒီးသုကစံးဆၢအီၤ, ယၤဒ့ၣ်ထံဒီၣ်တဲာ်ကွံာ်အသးလၢယွၤအတၢ်အၢၣ်လီၤအီလီၤအတလါအမဲာ်ညါ, တုၤအခီဂာ်ယၤဒ့ၣ်, ဒီးယၤဒ့ၣ်ထံဒီၣ်တဲာ်ကွံာ်အသးလီၤ. ဒီးလၢၢ်တဖၣ်အံၤကကဲထီၣ်နီၣ်သ့ၣ်နီၣ်ထီၣ်က့ၤလၢပှၤအံၣ်စရ့လးဖိအဂီၢ်လီၤထူလီၤယိာ်လီၤ. အဃိန့ၣ်ဒီး မ့ၢ်ဝဲဒၣ်တၢ်ပနီၣ်, အဝဲအံၤကစၢ်ယွၤဟ့ၣ်ဝဲဒၣ်တၢ်ပနီၣ်လၢပှၤအံၣ်စရ့လးဖိကသ့ၣ်နီၣ်ထီၣ်က့ၤဝဲဒၣ် အဝဲသ့ၣ်အတၢ်လဲၤခီဖျိလၢကစၢ်ယွၤအတၢ်ဆှၢအီၤလီၤ. ပမ့ၢ်ကွၢ်က့ၤန့ၣ်ဒီး ပှၤအံၣ်စရ့လးဖိန့ၣ် အတၢ်လဲၤခီဖျိလၢကစၢ်ယွၤအံးထွဲကွၢ်ထွဲအီၤဆှၢအီၤန့ၣ် တဆီဘၣ်တဆီန့ၣ်ဒီး အါတက့ၢ်န့ၣ် သးပ့ၤနီၣ်ဝဲ မ့တမ့ၢ်တပာ်ကဲဝဲဘၣ်. ပထံၣ်ဘၣ်က့ၤလၢ ဖဲလၢအဝဲသ့ၣ်တဖၣ် ကလဲၤတုၤဝဲဒၣ်, ကလဲၤတုၤဝဲဒၣ်ဆူအံၣ်စရ့လး လၢပှၤကီၢ်ကနၤဧၣ် လၢစီၤမိၤၡ့အတၢ်ဆှၢအီၤအဆၢကတီၢ်, ကစၢ်ယွၤမၢဝဲဒၣ်စီၤမိၤၡ့ဃုထၢထီၣ်ပှၤလဲၤကွၢ်ဟုၣ်ကီၢ်အဆၢကတီၢ်, ပမ့ၢ်ကွၢ်က့ၤန့ၣ် တၢ်ဆၢကတီၢ်ဝဲန့ၣ်န့ၣ် ကတုၤလီၤ, ကတုၤလီၤ. သနာ်က့န့ၣ် ပှၤအံၣ်စရ့လးဖိသ့ၣ်တဖၣ် အခၢၣ်စး 12 ဂၤ, ပှၤအဂၤ 10 အံၤန့ၣ်န့ၣ် ဟဲက့ၤဆှၢတၢ်ကစီၣ်လၢ အအၢအသီ, တၢ်ကစီၣ်လၢ ပကတဲလၢအလီၤပျံၤလီၤဖုး, ဒီးတၢ်ကစီၣ်လၢတဆိကမိၣ်ထီၣ်ကစၢ်ယွၤ အတၢ်အဲၣ် အတၢ်ဆှၢအတၢ်တွၤအဃိန့ၣ်ဒီး ကစၢ်ယွၤအိၣ်ဒီးအတၢ်ရဲၣ်တၢ်ကျဲၤအသီတပတီၢ်, ပကတဲလၢ generation လၢပှၤလၢအလဲၤလၢပှၤလၢအနံၣ် 20 ဆူအဖီခိၣ်သ့ၣ်တဖၣ်န့ၣ် ကစၢ်ယွၤတဒုးနုာ်လီၤလၢအီၤဘၣ်. ပှၤအံၣ်စရ့လးဖိဘၣ်လဲၤဟးဝ့ၤဝီၤကဒီးတၢ်အနံၣ် 40 လၢပှၢ်မုၢ်ကနၢအပူၤ, ခီဖျိလၢအတၢ်တသ့ၣ်နီၣ်ထီၣ်က့ၤ ကစၢ်ယွၤအတၢ်အဲၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ အတၢ်ဆှၢတၢ်တွၤအဃိန့ၣ်လီၤ. အဃိန့ၣ်ဒီးလၢတၢ်လၢာ်လၢစီၤယိၤၡူ ကစၢ်ယွၤမၤလိာ်စီၤယိၤၡူလၢကဟံးထီၣ်ဝဲအီၤန့ၣ်န့ၣ် အဝဲအံၤန့ၣ်န့ၣ် ပာ်ဖျါထီၣ်ဝဲဒ်သိးဒီး ပှၤအံၣ်စရ့လးဖိသ့ၣ်တဖၣ် ကသ့ၣ်နီၣ်ထီၣ်က့ၤဝဲဒၣ်ကစၢ်ယွၤအတၢ်ဆှၢတၢ်တွၤလီၤ. ပမ့ၢ်ကွၢ်က့ၤ အဝဲသ့ၣ်သူၣ်ဒဲအလီၢ်, သူၣ်ဒဲအလီၢ်န့ၣ်ဒီး ပကထံၣ်ဘၣ်လၢ အိၣ်ဘူးဝဲဒၣ်, အိၣ်ဝဲဒၣ်လၢပျီပူၤနီၤ, ဖဲအံၤန့ၣ်န့ၣ် အဝဲ ပှၤအံၣ်စရ့လးဖိသ့ၣ်တဖၣ် ခီယၢ်ဒ့ၣ်ကျိဝံၤဒီးကဘၣ်လဲၤဒုးတၢ်, ကဘၣ်လဲၤဒုးတၢ်အဆိကတၢၢ်န့ၣ်ဒီး ကဘၣ်လဲၤဒုးဝဲဒၣ်ဝ့ၢ်ယရံၤဃိ, အဃိန့ၣ်ဒီး လၢတၢ်ဒုးဝ့ၢ်ယရံၤဃိဝဲအံၤန့ၣ် ကစၢ်ယွၤအဝဲဟ့ၣ်လီၤဝဲဒၣ်တၢ်ကလုၢ် ခီဖျိလၢ ယွၤအတၢ်သုးမုၢ်ဂီၢ်မုၢ်အခိၣ်တဂၤ, စီၤယိၤၡူဒိကနၣ်ဝဲဒၣ်လီၤတံၢ်လီၤဆဲးလီၤ. ပှၤအံၣ်စရ့လးဖိလဲၤတရံးတၢ် 7 သီ, ဒီးအကတၢၢ်တသီန့ၣ်ဒီး 7 ဂီၤ, လၢတၢ်တရံးဒ်သိးအံၤအဆၢကတီၢ်န့ၣ် ဒ်အလုၢ်အလၢ်အသိးန့ၣ် ပှၤအံၣ်စရ့လးဖိသ့ၣ်တဖၣ်ကလီၤဘှံးလီၤတီၤလီၤ. ဘၣ်သ့ၣ်သ့ၣ်န့ၣ်ဒီးအဝဲသ့ၣ်တဖၣ်အသးကဟးဂီၤလီၤ. ကစၢ်ယွၤထံၣ်ဆိတၢ်သ့ၣ်တဖၣ်အံၤအဃိန့ၣ်ဒီး လၢတၢ်ခီယၢ်ဒ့ၣ်ဝဲအံၤန့ၣ် အဝဲဒၣ်မၢဝဲဒၣ် စီၤယိၤၡူ သုးကျဲၤဝဲဒၣ်လၢကပာ်ဝဲဒၣ်တၢ်ပနီၣ်, ပှၤအံၣ်စရ့လးဖိသ့ၣ်တဖၣ်မ့ၢ်လီၤဘှံးဒီးကထံၣ်ဝဲဒၣ်လၢာ်အပနီၣ်ဝဲအံၤ, ဒီးကသ့ၣ်နီၣ်ထီၣ်က့ၤဝဲဒၣ်လၢကစၢ်ယွၤန့ၣ်အိၣ်ဒီးအဝဲသ့ၣ်န့ၣ်လီၤ. ခံခါတခါန့ၣ်န့ၣ် လၢာ်လၢအပာ်ဖျါထီၣ်ကစၢ်ယွၤအတၢ်မၤစၢၤလီၤ. 1 ၡမူၤအ့လးအဆၢဒိၣ် 7 အဆၢဖိ 12 န့ၣ်, ဒီးစီၤၡမူၤအ့လးဟံးန့ၢ်လၢာ်တဖျၢၣ်, ဒီးပာ်ဝဲလၢမံးစပၤဒီးရှ့ၣ်အဘၢၣ်စၢၤ, ဒီးယုၢ်ဝဲအမံၤလၢအ့ဘ့ၣ်န့စၢ်, ဒီးစံးဝဲဒၣ်, ယွၤမၤစၢၤပှၤတုၤခဲကနံၣ်အံၤလီၤ. ယွၤမၤစၢၤပှၤတုၤခဲကနံၣ်အံၤလီၤ. ပမ့ၢ်ကွၢ်က့ၤလၢ လံာ်စီဆှံတတီၤအံၤအတၢ်ဘၣ်ထွဲစ့ၢ်ကီးန့ၣ်ဒီး အဝဲအံၤပာ်ဖျါထီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အတၢ်တဒိကနၣ်စ့ၢ်ကီး ကစၢ်ယွၤအကလုၢ်ဘၣ်. လီၤလီၤဆီဆီန့ၣ်ဒီး လၢဝံဧလံအစိၤအဆၢကတီၢ် အဝဲသ့ၣ်တဖၣ် အတၢ်အိၣ်မူအိၣ်ဂဲၤ အတၢ်ဘၣ်ထွဲဒီးကစၢ်ယွၤန့ၣ်ဒီး တပာ်ကဲကစၢ်ယွၤဘၣ်. လီၤလီၤဆီဆီဝံဧလံအဖိခံဂၤလၢအမ့ၢ်စီၤဃၤဖနံဒီးစီၤဖံနဃၣ်, အဝဲသ့ၣ်တဖၣ်မၤတရီတပါကစၢ်ယွၤအတၢ်လုၢ်လီၢ်သ့ၣ်တဖၣ်, ဒီးပကတဲလၢအဖုၣ်န့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ဘၣ်တၢ်မၤနၢၤအီၤလၢပှၤဖလ့ၡသးဖိလီၤ. လၢခံန့ၣ်ဒီးအဝဲသ့ၣ်တဖၣ် ဆိကမိၣ်ဝဲဒၣ် လၢကစၢ်ယွၤန့ၣ်ကအိၣ်ဒီးအီၤ, ခီဖျိလၢ ကစၢ်ယွၤအတလါန့ၣ် မ့ၢ်က့ၤစံးဝဲဒၣ် ကစၢ်ယွၤအတလါလၢၡံလိၤန့ၣ်ဒီး ကစၢ်ယွၤကမၤစၢၤအဝဲသ့ၣ်တဖၣ်လၢတၢ်ဒုးတၢ်ယၤလီၤ. သနာ်က့န့ၣ်ဒီး အဝဲသ့ၣ်တဖၣ် တမၤနၢၤတၢ်ဘၣ်. အမဲာ်ညါန့ၣ်ဒီး ကစၢ်ယွၤအတလါစ့ၢ်ကီး လီၤမၢ်ကွံာ်လၢပှၤဖလ့ၡသးဖိအစုပူၤ, ဒီးဖဲအံၤန့ၣ် ပကထံၣ်ဘၣ်က့ၤလၢ တနံၤဃီအတီၢ်ပူၤန့ၣ်ဒီး တၢ်မၤအသးသ့ၣ်တဖၣ်န့ၣ်ဒီး မ့ၢ်တၢ်လၢအသအုးသပှီၤ ပကထံၣ်ဘၣ်က့ၤလၢတၢ်ဂ့ၢ်သ့ၣ်တဖၣ်အံၤအိၣ်အသး, ဒီးဖဲယွၤအတလါစ့ၢ်ကီး လီၤမၢ်လၢပှၤဖလ့ၡသးဖိအစုပူၤန့ၣ်ဒီး ပကထံၣ်ဘၣ်စ့ၢ်ကီးလၢ ပှၤဖလ့ၡသးဖိ လၢယွၤအတလါအိၣ်ဒီးအဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်ဒီးတၢ်သံတတြိာ်, တၢ်အံၣ်ကီၢ်လီၤ, တၢ်အံၣ်ကီၢ်ဆါ. အဃိသတးန့ၣ်ဒီး အဝဲသ့ၣ်တဖၣ်ဆှၢကဒါက့ၤဝဲဒၣ်လီၤ. ဆှၢကဒါက့ၤဝဲဒၣ် ပကတဲလၢယွၤအတလါလီၤ. သနာ်က့န့ၣ်ဒီး လၢခံကတၢၢ်န့ၣ်ဒီး ပကထံၣ်ဘၣ်က့ၤလၢ ပှၤအံၣ်စရ့လးဖိသ့ၣ်တဖၣ် တဲဝဲဒၣ်လီၤဖးဒီးကစၢ်ယွၤအတလါန့ၣ် အနံၣ် 20 နၤ, အနံၣ် 20. အဃိန့ၣ်ဒီး သးသယုၢ်ဝဲဒၣ်ကစၢ်ယွၤလီၤ. ဖဲန့ၣ်န့ၣ်ဒီး စီၤဝံၡမူၤအ့လး အဝဲအိၣ်ကတဲာ်ကတီၤဝဲဒၣ်အသး, အိၣ်ကတဲာ်ကတီၤဝဲဒၣ်လၢလုၢ်တၢ်ပာ်တၢ်, ဒီးအဝဲန့ၣ် ပှၤအံၣ်စရ့လးဖိသ့ၣ်တဖၣ် ကတဲာ်ကတီၤထီၣ်အသးလၢကဒုးတၢ် ဒီးပှၤဖလ့ၡသးဖိစ့ၢ်ကီးန့ၣ်လီၤ. ဒီးလၢတဘျီညါအံၤအီၤဒုဒီး ထံၣ်ဘၣ်က့ၤလၢ အဝဲသ့ၣ်တဖၣ်အိၣ်ဒီးတၢ်ပီၢ်ယၢ်လီၤက့ၤအသး ဒီးနီၢ်နီၢ်အဃိန့ၣ်ဒီး အဝဲအံၤ ကစၢ်ယွၤကတဲာ်ကတီၤဝဲဒၣ် တၢ်မၤနၢၤလၢအဝဲသ့ၣ်တဖၣ်အဂီၢ်န့ၣ် ပကထံၣ်ဘၣ်ဒ်န့ၣ်န့ၣ်လီၤ. ဒီး ပမ့ၢ်ကွၢ်က့ၤလၢ 1 ၡမူၤအ့လးအဆၢဒိၣ် 7 အဆၢဖိ 10 န့ၣ်, ဒီးစီၤၡမူၤအ့လးလုၢ်တၢ်လုၢ်မ့ၣ်အူအဖၢမုၢ်ဒီး တၢ်မၤအသးလၢပှၤဖလ့ၡသးဖိသုးဘူးအသး ဒ်သိးအကဒုးတၢ်ဒီးအံၣ်စရ့လးလီၤ. ဒီးတၢ်လၢမုၢ်တနံၤန့ၣ် ယွၤမၢလီသီၣ်လၢတၢ်သီၣ်ဖးဒိၣ်လၢပှၤဖလ့ၡသးဖိအလိၤ, ဒီးမၤဃာ်အီၤ, ဒီးအဝဲသ့ၣ်ဘၣ်တၢ်ကျီကွံာ်ဝဲလၢအံၣ်စရ့လးအမဲာ်ညါလီၤ. အဝဲအံၤ ပကထံၣ်ဘၣ်က့ၤလၢ ကစၢ်ယွၤဒုးဆှၢဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အတၢ် လၢတၢ်ဆၢကတီၢ်တဘျီညါအံၤ, အဃိန့ၣ်ဒီး လၢကကဲထီၣ်တၢ်ပနီၣ်လၢပှၤအံၣ်စရ့လးဖိအဂီၢ်န့ၣ် စီၤၡမူၤအ့လး အဝဲဒၣ် လၢ 1 ၡမူၤအ့လး အဆၢဒိၣ် 7 အဆၢဖိ 12 န့ၣ် တဲဝဲဒၣ် အဝဲဟံးန့ၢ်ဝဲဒၣ်လၢၢ်တဖျၢၣ် ဒီးပာ်ဝဲဒၣ်လၢမံးစပၤဒီးၡ့ၣ်အဘၢၣ်စၢၤ ဒီးယုၢ်ဝဲမံၤလၢအ့ဘ့းန့စၢ်, ဒီးစံးဝဲဒၣ်, ယွၤမၤစၢၤပှၤတုၤခဲကနံၣ်အံၤလီၤ. တၢ်ဂ့ၢ်သၢခါတခါန့ၣ်န့ၣ် လၢၢ်လၢအမ့ၢ်ကစၢ်ခရံာ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤန့ၣ်ဒီး ကစၢ်ခရံာ်အဝဲဒၣ်သ့ၣ်ညါလီၤအသးလၢအမ့ၢ်ဝဲဒၣ် အဝဲအဲၣ်ဒိးဒုးသ့ၣ်ညါဝဲဒၣ် အခ့အပှၤသ့ၣ်တဖၣ်လၢအမ့ၢ်ဝဲဒၣ် ကစၢ်ယွၤအတၢ်ဃုထၢ လၢကအုၣ်က့ၤခီၣ်က့ၤတၢ်အဂီၢ်, ဒီးလီၤလီၤဆီဆီန့ၣ်ဒီး တၢ်စံးပာ်လၢတၢ် ကစၢ်ယွၤအကလုၢ်ကထါကွဲးတ့ၢ်ဒံးအသးသ့ၣ်တဖၣ် ဒီးတဲဘၣ်ဝဲဒၣ်လီၤ. ပမ့ၢ်ကွၢ်လၢလံာ်မၤတၢ်အဆၢဒိၣ် 4 အဆၢဖိ 11 န့ၣ် ပာ်ဖျါထီၣ်ဝဲဒၣ် အဝဲဒၣ်မ့ၢ်လၢၢ်တဖျၢၣ်လၢပှၤသူၣ်ဟံၣ်သုဝဲသ့ၣ်အံၤ သုပာ်အီၤလၢတၢ်နီတမံၤဘၣ်, ဘၣ်ဆၣ်ဒီးကဲထီၣ်လၢဟံၣ်သနၢၣ်အခိၣ်လီၤ. ခီဖျိလၢကစၢ်ယွၤအတၢ်အုၣ်က့ၤ ကစၢ်ခရံာ်အတၢ်အုၣ်က့ၤခီၣ်က့ၤပှၤအဃိန့ၣ်ဒီး အဝဲအံၤန့ၣ် အဝဲကဲထီၣ်ဝဲဒၣ်လၢၢ်အသနၢၣ် လၢပဝဲလၢအစူၢ်က့ၤနာ်က့ၤအီၤ, ပမ့ၢ်အိၣ်လၢအပူၤန့ၣ်ဒီး ပကမ့ၢ်တၢ်ဂၢၢ်တၢ်ကျၢၤ တုၤလၢတၢ်လၢတၢ်ပှဲၤန့ၣ်ဒီး အဝဲအိၣ်ဖျါထီၣ်ဝဲဒ်န့ၣ်န့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲဒိလီၤဝဲဒၣ် ပှၤကူၣ်ဘၣ်ကူၣ်သ့ ဒီးပှၤဟးဂီၤဖိ လၢအသူၣ်ဟံၣ် လၢလၢၢ်ခိၣ်ဒီးမဲာ်ခိၣ်စ့ၢ်ကီးန့ၣ်လီၤ. ပထံၣ်ဘၣ်က့ၤဝဲဒၣ်လၢလံာ်မးသဲ အဆၢဒိၣ် 7 အဆၢဖိ 24 စ့ၢ်ကီးန့ၣ်ဒီး ပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပှၤလၢအနၢ်ဟူယကလုၢ်ကထါဒီးတိၢ်န့ၢ်ဝဲ နကဒိလီၤလၢပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်လီၤ. တၢ်ဟဲစူၤဒီးကလံၤမုၢ်အူ သနာ်က့န့ၣ်ဒီး မ့ၢ်လၢအခီၣ်ထံးသူၣ်အသးလၢလၢၢ် အဃိန့ၣ်ဒီးတလီၤပှီၢ်ဝဲဘၣ်. မ့မ့ၢ်ပှၤလၢအနၢ်ဟူယကလုၢ်ကထါဒီးတတိၢ်န့ၢ်ဝဲန့ၣ် ယကဒိလီၤလၢပှၤဟးဂီၤဖိလၢအသူၣ်ဟံၣ်လၢမဲာ်အခိၣ်န့ၣ်လီၤ. တၢ်ဟဲစူၤကလံၤမုၢ်အူ ဒီးအဝဲသ့ၣ်လီၤပှီၢ် အလီၤပှီၢ်န့ၣ်ဒိၣ်လီၤ. အခီၣ်ထံးတကျၢၤဘၣ်. အဃိန့ၣ်ဒီး တၢ်အရ့ဒိၣ်အကါဒိၣ်ဝဲဒၣ် လၢတၢ်နာ် တၢ်စူၢ်တၢ်နာ်ကစၢ်ယွၤ ကဘၣ်အိၣ်ဂၢၢ်အိၣ်ကျၢၤဒီးပှၤလီၤ. တဘျီဘျီန့ၣ်ဒီး ပတဲလၢပနာ်ကစၢ်ယွၤသနာ်က့န့ၣ်ဒီး ပတၢ်နာ်အံၤတုၤမ့ၢ်တၢ်လဲၤခီဖျိ တၢ်မၤကွၢ်သ့ၣ်တဖၣ်အိၣ်ဝဲအဆၢကတီၢ်န့ၣ်ဒီး ကဒံကဒါ ဒီးပဃ့ၢ်ထီဃ့ၢ်လီၤ ပဃ့ၢ်ထီဃ့ၢ်လီၤစံးတၢ်န့ၣ် ပတၢ်ဆိကမိၣ်ဒံဝ့ၤဒံဝီၤတုၤဒၣ်လဲာ်လၢ ပအဲၣ်ဒိးပာ်တ့ၢ်ဝဲဒၣ် ပတၢ်စူၢ်တၢ်နာ်န့ၣ် သ့ဝဲဒၣ်စ့ၢ်ကီးန့ၣ်လီၤ. လၢအကတၢၢ်န့ၣ်ဒီး ပအဲၣ်ဒိးတဲဒ်အံၤလီၤ. တနံၤညါအံၤ ဝံယၡါယၤတဲဝဲဒၣ် ပဘၣ်သန့ၤပသး လၢကစၢ်ယွၤလီၤစိၤလီၤထီအဂ့ၢ်ဒ်အံၤ, လၢကစၢ်ယွၤအပူၤန့ၣ် လၢာ်အထူအယိာ်အိၣ်ဝဲ, ကစၢ်ယွၤမ့ၢ်တၢ်ဂၢၢ်တၢ်ကျၢၤ လၢပကြၢးသန့ၤပသးလၢအီၤ ထီဘိတဘိယူၢ်ဃီလီၤစိၤလီၤထီ, ဒီးကစၢ်ယွၤမ့ၢ်ပှၤလၢအဆှၢဝဲဒၣ် ပှၤလၢပတၢ်လဲၤခီဖျိသ့ၣ်တဖၣ် ပသုတသးပ့ၤနီၣ်အီၤတဂ့ၤ. ဒ်န့ၣ်အသိး ကစၢ်ယွၤန့ၣ်မ့ၢ်ဝဲဒၣ်ပှၤလၢအမၤစၢၤပှၤ, ကမၤစၢၤကဒီးပှၤ, မၤစၢၤပှၤတုၤလၢခဲအံၤဒီး ကမၤစၢၤကဒီးပှၤဆူညါ, ဒီးပတၢ်စူၢ်တၢ်နာ်အံၤ ကဂၢၢ်ဝဲကျၢၤဝဲ တုၤလၢတၢ်လၢတၢ်ပှဲၤန့ၣ် မ့ၢ်တၢ်လၢအရ့ဒိၣ်အကါဒိၣ်ဝဲဒၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤအကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး.